သးဖှံကိးဂၤဒဲး, ဆူသးဖှံတၢ်, ဆူသးဖှံ, ထံၣ်လီၤကဒီးသး တဘျီကဒီးလံနၤ, တဲ ပှၤကိးဂၤနၢ်တဂၤတဂၤအဂ့ၢ်, ပှၤဟဲဃ့ထီၣ်တဲတဘၣ်ခဲလၢာ်ယဲဘၣ်, ဘၣ်လီၤတဲဘၣ်ဘူးဂၤဘူးဂၤယဲ, တၢ်ပသ့ၣ်ညါတလၢာ်ယဲဘၣ်, နီၢ်သ့ၣ်ညါတက့တခီတဲတဘူၣ်ဘၣ်အိၣ်တနီၤ, ဒီးတဲက့ၤဝဲဒၣ် တၢ်ပၢၢ်ဆၢဟီၣ်ကဝီၤအဂ့ၢ်လၢပအိၣ်ဘၣ်ဒီး အဘူးတံၢ်ဒီးပတဲတခါတခါ ဒီးတနီၤဃ့ထီၣ်လၢသုးက့တၢမ့ၢ်ဂ့ၤ သုးက့လွံၢ်မ့ၢ်ဂ့ၤ, ပဆိကမိၣ်တဟါတကဟဲလၢခံတဆီနီၤ, လီၤစဲးအီၤတခါပကလဲၤဝဲဒၣ်လၢ သုးက့နွံပူၤလၢမီဖိက့ၣ်န့ၣ်, မီဖိက့ၣ်တၢ်ဒုးန့ၣ် လၢညါယမၤဂၤတခါလံနီၤ, အိၣ်ဝဲဒၣ် အကူးတၢအကူးခံနီၤ, မီဖိက့ၣ်တၢ်ဒုးန့ၣ်, အခါအံၤခီန့ၣ် ပကတဲမီဖိက့ၣ်တခါအံၤအဂ့ၢ်န့ၣ် စံးတၢ်န့ၣ်, မီဖိက့ၣ်တခါအံၤန့ၣ် ပကတဲလၢ ခီပညီ အတဲစိၤတဲစိၤလၢ မီဖိက့ၣ်ဂၤဟဲအိၣ်ထီၣ်လၢမတဂၤစုပူၤလဲၣ်, မတဂၤသူၣ်ထီၣ်ဝဲလဲၣ်, ဒီးအိၣ်ထီၣ်လၢနံၣ်မတၤလဲၣ်, ဒီးပယီၤဟဲခးလၢနံၣ်မတၤလဲၣ်, ဒီးအလီၤက့ၤလၢနံၣ်မတၤလဲၣ်, ပတဲပက့ၤန့ၢ်လၢပယီၤအိၣ်လၢနံၣ်မတၤလဲၣ်, အမုၢ်နံၤဖဲလဲၣ်နီၤ, ပှၤတနီၤသ့ၣ်ညါဘၣ်လံ, ဘၣ်ဆၣ်န့ၣ် ပကတဲ ပကက့ၤကွၢ်ဝဲဒၣ်တဲစိၤတဲစိၤလၢမီဖိက့ၣ်အတၢ်ဂ့ၢ်, ဒီးပှၤတနီၤဟဲဃ့ထီၣ်မီဖိက့ၣ်အဂ့ၢ်နီၤ, နာ်က့မီဖိက့ၣ်န့ၣ် နသုမ့ၢ်က့ၤဃုကွၢ်ဝဲလၢ တဒ်နါဒ် channel ပူၤန့ၣ် သုကထံၣ်ဘၣ်ဖဲန့ၣ် မီဖိက့ၣ်အဂ့ၢ်န့ၣ်အိၣ်လံ, ဒီးခဲအံၤပဟဲက့ၤတဲပှဲၤထီၣ်ဝဲဘၣ်ဃးလၢ အရာဇဝင်နီၤ, အတဲစိၤတဲစိၤတနီၤလၢ ယသရၣ် အိၣ်ဘၣ်ဖဲန့ၣ်က့ၤအဃိန့ၣ် နသးတဲပျးလၢ မီဖိက့ၣ်န့ၣ် လၢညါခါန့ၣ် မတဂၤသူၣ်ထီၣ်ဝဲလဲၣ်. မီဖိက့ၣ်န့ၣ် အကဲဝဲဒၣ် အဆိကတၢၢ်ပှၤလၢ အဝဲန့ၣ် အသူၣ်ထီၣ်ဒီး ဒ်သိး အဝဲန့ၣ် ပသ့ၣ်ညါထွဲနီၤ အကဲသုးက့နွံဝဲၤလီၢ်ခိၣ်လီၢ်လံၤလၢညါ အကဲဝဲဒၣ် တကူၣ်လၢ်မူမး, အသူၣ်ထီၣ်ဝဲန့ၣ်လီၤန့ၣ် အဝဲဖဲအံၤန့ၣ် လၢညါဟီန့ၣ်န့ၣ် ပှၤတ့ထီၣ်ဒီးဝဲန့ၣ် ဖျၢၣ်ထူပျီတဘ့ၣ်, အဃိန့ၣ်ဒီး ပှၤယုၢ်န့ၢ်အမံၤလၢလၢ်မူပျီမး, အကဲဝဲ လၢညါ 1982 မး နံၣ်သီသီ နံၣ်သီသီဖးဒိၣ်န့ၣ် ဘၣ်တၢ်မၤဝဲန့ၣ်မး, ကီၢ်သူလ့ၤပူၤလၢ ဒိၣ်ထီၣ်ဘၣ်တစီၤန့ၣ် ပှၤမၤနံၣ်သီသီအဒိၣ်ကတၢၢ် ပှၤမၤဖှိၣ်န့ၣ် အဒိၣ်ကတၢၢ်မီဖိက့ၣ်နီၤ, ကဲဝဲဒၣ် ကဲမ့ၢ်ညါဖဲအဝဲ အသူၣ်ထီၣ်ဝဲခါန့ၣ် ကဘၣ်လၢနံၣ်မတၤလဲၣ်. အဘၣ်ဖဲ 77 လၢာ် 78 နီၤ, ကဲဝဲ 77 လၢာ် 78 ဖဲန့ၣ်, အကဲဝဲ ကၢ်သိးတၢ်ဝဲန့ၣ် တၢ်ကွဲးနီၣ်ကွဲးဃါအိၣ်အသိးမး 77 78 လီၤန့ၣ် စးထီၣ်ဖဲသူၣ်ထီၣ်ဝံၤလီၤန့ၣ် အဝဲန့ၣ် တၢ်ဒုးအိၣ်ထီၣ်ဝဲဒၣ်သုးရ့ၣ် 22 မး, သုးရ့ၣ် 22 အိၣ်ထီၣ်ဝဲနီၤ, ကဲမ့ၢ်ညါန့ၣ် တၢ်တဲပျးလၢနဟဲအိၣ်ဘၣ်ယဲ မီဖိက့ၣ်ပူၤန့ၣ် လၢနအိၣ်ဘၣ်လၢညါခါန့ၣ် မတဂၤသ့ၣ်တဖၣ်အအိၣ်ဒီးအတၢ်လီၤဆီလၢပကတဲလၢ လီၤဆီန့ၣ်န့ၣ် အဝဲသုးကလၢၤ ပကတဲလၢကရၢၢ်ပူၤဃၣ်ဃၢၤန့ၣ် လီၤဆီယဲလီၤန့ၣ် အကဲဝဲတၢတထံၣ်န့ၣ် ပမ့ၢ်စးထီၣ်တဲလၢဝဲ မီဖိက့ၣ်အတဲစိၤတဲစိၤန့ၣ် ဝဲပတဲဒၣ်ဝဲန့ၣ် သုးခိၣ်လၢ်မူဟဲက့ၤသူၣ်ထီၣ်ဝဲဒီးဖဲအံၤတၢ်လီၢ်ဖဲအံၤန့ၣ် ဖဲပယီၤစခါအံၤနီၤ ပယီၤစခါအခီၣ်ထံးဖဲအံၤန့ၣ် လၢညါခီသုးခိၣ်လီရဲသ့ၣ်အဟံၣ်အိၣ်ဖဲန့ၣ် ဝဲမီၤကၠီၤပၤယီသ့ၣ်အဟံၣ်အိၣ်ဖဲအံၤနီၤ, အဃိန့ၣ်ဒီးဖဲအံၤန့ၣ်န့ၣ် တၢ်သူၣ်ထီၣ်ဝဲဒၣ် တၢ်အိးထီၣ်ဝဲဒၣ်သုးရ့ၣ် 22 နီၤ ဖဲ 1978 န့ၣ် ဖဲ 22 လီၤန့ၣ် တၢ်ဆီလီၤဝဲဒၣ်သုးရ့ၣ် 22 အဝဲၤလီၢ်ခိၣ်သ့ၣ်ဖဲအံၤန့ၣ် ဒီးဖဲန့ၣ်န့ၣ် အိၣ်ဝဲဒၣ်သုးရ့ၣ် 22, ဒီးသုးရ့ၣ် 22 ဖဲန့ၣ်ခါန့ၣ် တၢ်အိးထီၣ်န့ၣ် အသုးဒ့ ဝဲန့ၣ်သၢဒ့ လၢခံန့ၣ် အိးထီၣ်ဝဲဒၣ်သုးဒ့ယဲၢ်ဒ့မး, ဒီးသုးရ့ၣ် 22 အဝဲၤလီၢ်ခိၣ်သ့ၣ်န့ၣ်အိၣ်ဖဲအံၤ, နာ်က့လၢအတၢ်ဒီသဒၢလၢပှၤ ခီပညီန့ၣ် ပှၤခူၣ်တဲာ်ဝဲဒၣ်ထံဘီလၢပယီၤမ့ၢ်ဟဲခးန့ၣ် အဝဲကၢ်သိးလၢ အဝဲန့ၣ်တၢ်တြီတဒီကန့ၢ်အဂီၢ်န့ၣ် အဝဲဒၣ်ဆီလီၤဖဲအံၤ, နာ်က့န့ၣ် ပှၤအိၣ်လၢကရၢၢ်ပူၤန့ၣ် အိၣ်ဝဲဒၣ်ဒီသဒၢသုးဒ့ဒီး အဝဲန့ၣ် သုးဝဲန့ၣ် သုးရ့ၣ် 22 သုးဒ့သၢလီၤ သုးဒ့အဂၤန့ၣ်န့ၣ် အဝဲတၢ်အိးထီၣ်သုးကျိၤယဲၢ်ဖီခိၣ်ဒီး အဝဲသ့ၣ်ဟးလၢတၢ်မဲာ်ညါလီၤ. အဃိန့ၣ်ဒီး ပှၤလၢအအိၣ်ဖဲအါတက့ၢ်ဖဲန့ၣ် အဝဲဒၣ် အဝဲန့ၣ် ဒီသဒၢသုးဒ့သၢ ဒီသဒၢသုးဒ့ဒီးအဝဲန့ၣ် သုးဒ့သၢနီၤ အိၣ်ဝဲခံဒ့လီၤ. အဝဲန့ၣ် ပှၤဟံးတၢ်ဖဲတၢ်ဘံၣ်တၢ်ဘၢဖဲန့ၣ် အဝဲ ပှၤခူၣ်တဲာ်ဝဲထံဘီလၢအံၤတပၤနီၤ လၢအံၤတပၤလီၤန့ၣ် အခီပညီလၢတုၤလၢအံၤသး လၢမဲၢ်တီၢ်အဝၣ်ခီတပၤလီၤန့ၣ် တုၤဃီၤဝဲဒၣ်လၢပျီတၢ်အဝၣ်ခီန့ၣ် အအံၤတၢ်တပၤအံၤကၠီၣ်တဲၣ်ကီး လၢအံၤတပၤအံၤကၠီၣ်တဲၣ်အဝ့ၢ်မး ကဲအိၣ်ဝဲဒ်န့ၣ် ဒီးနသံကွၢ်ယၤလၢ တၢ်မနုၤတၢ်လီၤဆီအိၣ်လဲၣ်န့ၣ်နီၤ အကဲဝဲတၢတထံၣ်န့ၣ်န့ၣ် အကဲဝဲဒၣ် အိၣ်ဝဲဒၣ်သုးရ့ၣ် 22 အဝဲၤလီၢ်ခိၣ်သ့ၣ် ဒီးဖဲအဖီလာ်န့ၣ် အိၣ်ဝဲဒၣ် ဝဲန့ၣ်တၢ်ဆါဟံၣ် တၢ်ဆါဟံၣ်လီၤန့ၣ် လဲၤလီၤလၢအဖီလာ်န့ၣ် ဖဲအံၤတစဲးန့ၣ် အကဲဝဲဒၣ်သူမှဲကီၢ်ဆၣ်ဝဲၤဒၢးဖဲန့ၣ် သူမှဲကီၢ်ဆၣ်ဝဲၤဒၢးလီၤန့ၣ် လဲၤလီၤလၢတၢ်ဖီလာ်တစဲးလီၤန့ၣ် အိၣ်ဝဲဒၣ် ဝဲန့ၣ်သ့ၣ်ကဟၣ်ပကိးယၤ သ့ၣ်စဲးမး သ့ၣ်စဲးဖးဒိၣ်လၢညါကီၢ်သူလ့ၤ အဝဲန့ၣ် ပတဲလၢသ့ၣ်စဲးဒိၣ်ကတၢၢ်လီၤဟီၣ်ကဝီၤဝဲန့ၣ် ဘၣ်မနုၤလဲၣ်န့ၣ် လၢညါခီန့ၣ် ပယီၤမၤသ့ၣ်ဒီးအဝဲန့ၣ် Henry Thame န့ၣ်လီၤဒီး ဟဲထိၣ်ထွံလီၤ အဝဲန့ၣ် သ့ၣ်ပဟံၣ်သ့ၣ်တဖၣ်လၢမြဝတီန့ၣ် ပှၤဖီၣ်လီၤန့ၣ် ကီၢ်သူလ့ၤဖီၣ်လီၤန့ၣ် အါတက့ၢ်န့ၣ် ပှၤကတဲာ်သ့ၣ်ဖဲန့ၣ်လီၤ. လီၤန့ၣ် အဝဲကဲဝဲ အကဲပတဲလဲၣ်န့ၣ် သုးက့နွံဒီး တၢ်ဘၣ်ထွဲစ့ၢ်ကီးဒီးလီၢ်ခၢၣ်သး အကဲဝဲဒၣ်မုၢ်ကျိၤဝဲၤကွာ်တခါ လီၤဒီးလဲၤလီၤလၢသ့ၣ်စဲးအဖီလာ်န့ၣ် အိၣ်ဝဲဒၣ် ပတဲလဲၣ်န့ၣ် ပှၤအိၣ်ဝဲဒၣ်ဒီး ပကိးလၢအဝဲန့ၣ်သုးဟံၣ်ဖိဃီဖိအိၣ်သးနီၤ, ကဲပှၤအိၣ်ဖဲန့ၣ်ဒ်တဘျုးဂၤညါနၤ ဒ်သိး အဝဲန့ၣ် ပသကိးလီၢ်လံၤအိၣ်ကၠိဒီးပှၤလၢညါမီဖိက့ၣ်န့ၣ်ဒ် အကဲဝဲဒၣ်အိၣ်ဒီဒူၣ်, ကဲဝဲ လဲၤလီၤလၢအဖီလာ်တစဲးလီၤန့ၣ် အကဲဝဲ ဖဲတုၤလၢတၢ်ဘူးတုၤလၢတၢ်က့ၣ်နၢၣ်န့ၣ် အကဲအိၣ်ဝဲဒၣ်ဝံစိာ်တီဆှၢ လၢညါခီန့ၣ် သုးခိၣ်မၤကၢၤဒီးသုးခိၣ်လါဖီသ့ၣ်အိၣ်ဖဲန့ၣ်နီၤ, အကဲဝဲန့ၣ် ဒ်သိးပှၤကီၢ်သူလ့ၤအသိလ့ၣ်သ့ၣ်အချံသ့ၣ်မ့ၢ်ဟးဂီၤန့ၣ် ပှၤက့ၤဘှီဖဲန့ၣ်, ဒီးလၢအမဲာ်ကွၢ်ဃီၤန့ၣ် အိၣ်ဝဲဒၣ်ဒီး အဝဲန့ၣ်ထး ပကိးလၢယဲၢ်ကါနီၤ, ယဲၢ်ကါဆံတၢ်န့ၣ် အဝဲန့ၣ်သုးက့နွံအယဲၢ်ကါလၢ ပှၤသုးဖိဒီးအဝဲသုးက့ကီၢ်ရ့ၣ်အပှၤဘၣ်မူဘၣ်ဒါခဲလၢာ်လၢ အဝဲန့ၣ် ဒ်သိးဆ့ကူဆ့ကၤလၢဆ့ကညီမ့ၢ်ဂ့ၤ ထဲကူမ့ၢ်ဂ့ၤ ဘၣ်တၢ်ထါဖဲန့ၣ်လီၤန့ၣ် တနံၣ်တဘျီန့ၣ် ပှၤနီၤဟ့ၣ်လီၤဝဲဒၣ်ပှၤသုးဖိသံၣ်ဖိန့ၣ် အိၣ်ဝဲဒၣ်ဒီးထး, ဒီးဟဲလီၤလၢအဖီလာ်တစဲးန့ၣ် အဝဲဒၣ်အိၣ်ဝဲဒၣ် အဝဲန့ၣ် ပှၤစဲးဆးတၢ်အဝဲကရူၢ် အကဲဘၣ်ဃးဒီးသုးက့နွံဖၣ်ကီၢ်ရ့ၣ်လီၤ. အဝဲန့ၣ်ဆးဝဲဒၣ်သုးပီးသုးလီ အဝဲဒၣ် equipment သ့ၣ် ကျိချံအဒၢ အဝဲန့ၣ် အဒၢလီၢ်သ့ၣ် အကဲဝဲ ဆ့ကၤ uniform သ့ၣ် ခိၣ်ဖျီၣ်သ့ၣ် ပှၤဆးဖဲန့ၣ်ခဲလၢာ်လီၤ. လၢညါန့ၣ် ပှၤတပှ့ၤအီၤ ပှၤဆးခဲလၢာ်လီၤ. အကဲအိၣ်ဝဲဒ်န့ၣ် ဒီးလဲၤလီၤလၢအဝဲန့ၣ်တၢ်ခံလီၤန့ၣ်န့ၣ် အဝဲန့ၣ်အိၣ်ဝဲဒၣ်ဒီး အဝဲ ပကိးလၢ မြို့ဂိတ် နၤ လၢညါပကိးလၢ မြို့ဂိတ် န့ၣ် အကဲခိသွဲဝဲၤဒၢးဖဲန့ၣ် ဘၣ်လဲၣ်န့ၣ် မီဖိက့ၣ်န့ၣ် အကဲဝဲဒၣ် ဝဲမုၢ်ကျိၤဝဲၤကွာ်အကျဲတခါလၢအဝဲန့ၣ် ကီၢ်သူလ့ၤထၢဝဲဒၣ်စ့ ဒီးအဝဲန့ၣ် ပတဲလၢတၢ်ကသူစွဲလၢသုးက့ကီၢ်ရ့ၣ်အဂီၢ် ဘျီဒီးလဲၤလၢအခံဖဲအခံလီၤဖဲဒ် ပကိးလၢ ဈေးဒါ နီၤ ဈေးဒါ ဖဲန့ၣ်ဒ်အိၣ်ဒီးကီၤလၤသူအိၣ်တရူးအိၣ် ပှၤကညီအိၣ်စိၤလီၤ. ဒီးဖဲတၢ်ပျီဖဲတၢ်တဘ့ၣ်အံၤန့ၣ်န့ၣ် သုကထံၣ်တၢ်ပျီဖဲတဘ့ၣ်န့ၣ်န့ၣ် အကဲလၢညါ အဝဲန့ၣ် မီဖိက့ၣ်တီၤခၢၣ်သးကၠိဖဲန့ၣ် မီဖိက့ၣ်တီၤခၢၣ်သးကၠိဖဲန့ၣ်န့ၣ် ပှၤလၢအအိၣ်ဘၣ်ဖဲန့ၣ်ဒ်အိၣ်ဘၣ်ဒီဒူၣ်နီၤ အကဲဝဲ တီၤခၢၣ်သးကၠိအိၣ်ဖဲန့ၣ် ဒီးပတဲတၢ်ကတိၤဒ် အကဲဝဲတၢ်လၢအရ့ဒိၣ်ဝဲန့ၣ် ဒီးအဒိၣ်ကတၢၢ်ဒ်ဖဲ ပယီၤသုးစခါဖျၢၣ်ယၤအကတၢၢ်လီၤဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်ရၤလီၤတၢ်ကလုၢ်သန့နီၤ. အဃိန့ၣ် ကျိဒိၣ်သ့ၣ်မတၤသ့ၣ် Wi-Fi သ့ၣ်မတၤသ့ၣ် ပှၤဆီဖဲအံၤလီၤ. အကဲလၢညါခီန့ၣ် ဒ်သိးလၢတၢ်ဒီသဒၢလၢကဘီယူၤမ့ၢ်ဟဲခးတၢ်န့ၣ် ကဘီယူၤတဟဲကရီဘၣ်လၢညါ အကဲဝဲဒၣ်တၢ်လၢအရ့ဒိၣ်ဒ် လၢနသံကွၢ်ယၤဒ်အိၣ်ဝဲတၢ်သ့ၣ်တဖၣ်န့ၣ်လီၤမး. ဖဲကၠိခါန့ၣ် ခိၣ်နၢ်လၢအပၢတၢ်သ့ၣ်မတၤသ့ၣ်န့ၣ် ခိၣ်နၢ်လၢအမံၤဒိၣ်ထီၣ်တစဲးန့ၣ် အိၣ်ဆံးညါလဲၣ်. အဝဲဟံးမူဒါလၢယိၤကီၢ်မ့ၢ်ဂ့ၤ လၢကရၢၢ်ပူၤမ့ၢ်ဂ့ၤန့ၣ် အကဲဝဲဒၣ်လၢပတဲလဲၣ်န့ၣ် လၢသုးကရၢၢ်ပူၤန့ၣ် အကဲသုးရ့ၣ်ခံခံန့ၣ် ဖဲန့ၣ်သုးခိၣ်ဒိၣ်ရီနၢၣ်မး, ဒီးသုးရ့ၣ်ခိၣ်ခံန့ၣ် အဝဲသုးခိၣ်ဒိၣ်ဖါကျိၣ်နီၤ, အကဲအိၣ်ယါန့ၣ် ပှၤခံဂၤန့ၣ် လၢတီခိၣ်ရိၣ်မဲတၢ်, မ့မ့ၢ်လၢကရၢၢ်ဒီတဖျၢၣ်န့ၣ် လၢပှၤပကိးလၢ ဝဲန့ၣ် တြဲၤမူဒါခိၣ်န့ၣ် အကဲဝဲဒၣ် က့ၤမူသးပယါန့ၣ်န့ၣ် အကဲဝဲသုးခိၣ် Victor နၤ ဒီးမ့မ့ၢ်လၢ အဝဲန့ၣ်ဖဲအံၤန့ၣ် ဝဲသးသုးရ့ၣ်ခိၣ်ခံလီၢ်လံၤလၢညါပ ဝဲန့ၣ် ပကိးလၢဖါတံၢ်တၢ်လၤဝဲန့ၣ် အဟံၣ်အိၣ်ဖဲအံၤက့လီၤနၤ, အကဲအိၣ်ဝဲဖဲန့ၣ် အိၣ်ဝဲလၢတၢ်ခံလီၤန့ၣ် အဝဲန့ၣ်ပှၤလၢအဟံးမူဒါသ့ၣ်တဖၣ်န့ၣ် အဝဲပှၤလၢအမူဒါဒိၣ်မး တၢ်ကဲန့ၣ်လၢတၢ်ရၤလီၤတၢ်ကလုၢ်သန့အီၤန့ၣ် အကဲဘၣ်တၢ်ဖီၣ်အီၤပျံၤလိၤလိၤလၢလီၢ်ခၢၣ်သး ဒီးအဃိန့ၣ်ဒီးတုၤလၢပယီၤဟဲထီၣ်ခးဘျီန့ၣ်န့ၣ် ပှၤလီၢ်ခၢၣ်သးဘၣ်ဟံးမူဒါလၢ တၢ်ပၢဆှၢဝဲဒၣ်ဒုးယၤ အကဲဝဲဖဲန့ၣ်ခါ တၢ်ဆီလီၤဝဲဒၣ်သုးခိၣ်ကျၢၢ်မီမီမး ဝဲ ဗိုလ်ချုပ် မီမီမး. နနီၣ်ဘၣ်ဒီးလၢပှၤဟံးမူဒါလၢ ဘြီခးလၢညါန့ၣ် ပကတဲလၢ တမ့ၢ်ဒ်သိးနဖီၣ်ထီၣ် phone ယတဲ ဖီၣ် phone ယတဲအီၤန့ၣ် ပှၤတဲပှၤဟံးမူဒါသ့ၣ်တဖၣ်န့ၣ် နသ့ၣ်ညါယဲဒ်သိးလၢ ပှၤဟံးမူဒါလၢ ဘၣ်ဒ့တၢ်ဘၣ်သးဝံၣ်တၢ်ဘၣ်တဲလီၤတၢ်သ့ၣ်န့ၣ် မတၤတဂၤသ့ၣ်တဖၣ်လဲၣ် အိၣ်ဒီးကရူၢ်ယၤ အိၣ်ဒီး အကဲဝဲအိၣ် နာ်က့န့ၣ် မူဒါခိၣ်လၢညါပှၤမၤတၢ်လၢပှၤလၢခိၣ်နၢ်လၢအမၤတၢ်ဖဲန့ၣ်န့ၣ် အဝဲပဒိၣ်စီၤတီနီၤ, အဝဲန့ၣ်မၤတၢ်ဖဲ broadcast station ဝံၤလီၤန့ၣ် လၢညါန့ၣ် ဘူးမါဝဲန့ၣ် ဟဲအိၣ်တဘျီက့ၤ ဒီးလၢခံ မ့မ့ၢ်လၢပှၤဟံးတၢ်ကစီၣ်လၢ ခီပညီန့ၣ် တၢ်ဒုးကဲထီၣ်ဝဲ ဆံးအါဆံးအါ ဝဲတၢ်လီၢ်မနုၤမနုၤလဲၣ်န့ၣ် အိၣ်ဒီးပ့ၢ်ၡါ အိၣ်ဒီးနီၣ်နဲၣ်ဖျါ လၢညါခီန့ၣ် အဝဲန့ၣ် ပတဲလဲၣ်န့ၣ် သုးခိၣ်လ့ဒိၣ်မူဟဲအိၣ်လၢအနီၢ်ကစၢ်က့ၤလၢညါန့ၣ် ဝံၤလီၤန့ၣ် လၢခံလီၤန့ၣ်န့ၣ် အဝဲဘိထိၣ် အဝဲသုးခိၣ်ဘိထိၣ်မး လၢနီၣ်နဲၣ်ဖျါမး အကဲ ဟဲစူးကွံာ်သးဖဲ Trondheim န့ၣ် အကဲဝဲဒၣ် အဟဲအိၣ်ဘၣ်ဖဲန့ၣ်က့ၤ ဝံၤလီၤန့ၣ် နတဲလၢပှၤမၤ လၢဝဲန့ၣ် program န့ၣ် ဒ်ကဲပှၤ မၤတၢ်ဖိဖဲန့ၣ်ရဲၣ်န့ၣ် ယနီၣ်လၢညါန့ၣ် ပကိးသရၣ် Steven န့ၣ် အိၣ်တဂၤက့ၤ အဝဲန့ၣ်တဲလီၤတၢ်လၢမိၢ်ထံကျိာ်အဝဲန့ၣ် ဝံၤလီၤန့ၣ် ပတဲလၢန့ၣ် ဝဲန့ၣ် ပတံၤဘိန့ၢ်ဝါအမါမး အဝဲမုၢ်အဖိဒိၣ်မိၢ်န့ၣ် အကဲဝဲမၤတၢ်လၢ broadcast station သးဝံၣ်တၢ်ယတဲလီၤတၢ်ယဲလၢပှၤကညီကျိာ် ဒီးပှၤတဲတၢ်လၢကလီၤဝါကျိာ်န့ၣ် သရၣ် Rostan ဖိမး အကဲဝဲအိၣ်ဝဲဒ်န့ၣ် ဝံၤလီၤန့ၣ် ပှၤစဲးဖီကဟၣ်န့ၣ် ကၢ်သိးမီၤကၠီၤအ့မၠၣ်သဲး အဝဲတံၤန့ၢ်ဝါဘိန့ၢ်ဝါသ့ၣ်န့ၣ် အဝဲဟံးစၢၤမူဒါလၢ RM သ့ၣ်မတၤသ့ၣ်မး ဘၣ်မနုၤလဲၣ်န့ၣ် တၢ်ရၤလီၤတၢ်ကလုၢ် သန့အစဲးန့ၣ်ဒိၣ်မး လၢညါစဲးဖးဒိၣ်မး ကဲဝဲကၢ်သိးလၢနရၤလီၤလၢဟီၣ်ခိၣ်ဒီဘ့ၣ်ကန့ၢ် ဒီးဒုးအဝဲန့ၣ်အိၣ်ဝဲဒၣ်လၢ ဝဲန့ၣ်တၢ်ကစီၣ် ဒီးပှၤလဲၤသးဝံၣ်တၢ် ပှၤသးဝံၣ်တၢ်ဒီး ဝဲန့ၣ် ပတဲလၢပှၤကိးန့ၢ်ပှၤကညီလၢဘျီဘျီ ပှၤသးဝံၣ်တၢ်ဖိနီၤ ယၤလၢညါသရၣ်ဒိၣ်ကီၢ်ခုၣ်ဒီး ဒီပုၢ်ဝဲၢ်န့ၣ် လဲၤဒ့ဘၣ်တၢ်သးဝံၣ်တၢ်ဘၣ်ဒံးမး အကဲဝဲဒၣ် ပတၢ်သ့ၣ်နီၣ်ဒီးအိၣ်ဝဲဒ်န့ၣ် အကဲဝဲ ဘၣ်မနုၤလဲၣ်န့ၣ် ကယဲၢ်ကီၢ်သူလ့ၤ ဒီဘ့ၣ်တၢ်ဒုးတၢ်ယၤမ့ၢ်အိၣ်ထီၣ်လီၤန့ၣ် တၢ်မၤနၢၤလၢဒုၣ်ဒါဖီခိၣ်မ့ၢ်အိၣ်န့ၣ်န့ၣ် တၢ်ရၤလီၤဖဲအံၤလီၤန့ၣ် ပှၤနၢ်ဟူလၢ ဟီၣ်ခိၣ် အဝဲဟီၣ်ခိၣ်ဒီဘ့ၣ်မး လၢကီၢ်ပယီၤဒီဘ့ၣ်မး အကဲဝဲ န့ၣ် ခံခါဆၢကတီၢ်န့ၣ် ကၢ်သိးပှၤကညီ ကၢ်သိးနၤသ့ၣ်နၤသ့ၣ် radio အိၣ်ယၤ ကနၣ်ဘၣ် radio ယၤ မ့ၢ်နကနၢ်ဟူပှၤတဲတဆီလီၤ အဝဲ အကဲဝဲဒၣ်ပစိၤန့ၣ်ယၤ ပ radio တအိၣ်နီတဘျီဘၣ် နာ်က့န့ၣ် အဝဲပအိၣ်န့ၣ် အဝဲပအိၣ်လၢအဝဲသူမှဲကီၢ်ဆၣ် ပအိၣ်ဒီးအဝဲသုးခိၣ် Vita န့ၣ် အဝဲ radio မး ပကနၣ်ဘၣ် နာ်က့န့ၣ် ဖဲပှၤတ့တၢ်ရၤလီၤတၢ်ကလုၢ်သန့တချုးလၢ ဘၣ်တၢ်သူတခါန့ၣ် ပှၤတ့ခါန့ၣ် ပလဲၤတ့ဘၣ်မး ကဲ ပဘၣ်လဲၤယီၤမဲာ်ယီၤလၢ် ပအိၣ်လၢ boycott မနုၤန့ၣ် ပဘၣ်လဲၤမၤစၢၤတၢ်ယဲမး အကဲဖဲန့ၣ်ခါ သရၣ် Michael န့ၣ် အတီလၢၢ်တီမဲာ်ဒီး အဝဲလၢညါ ကါဖးဒိၣ်တခိၣ်က့ စဲးဘ့ကါတခိၣ် ကန့ၣ်အိၣ်ဝဲဒ်န့ၣ် နာ်က့တုၤလၢတၢ်ရၤလီၤတၢ်ကလုၢ် သန့တၢ်အိးထီၣ်လီၤ ပလဲၤတန့ၢ်လၢၤဘၣ် ပှၤပဲာ်ဝဲလံ ပှၤတၢ်ချၢနုာ်လီၤတန့ၢ်ဘၣ်မး ကဲမ့ၢ်ယၤန့ၣ်ဖဲ မီၣ်ဖိက့ၣ်အခိၣ်ထီးလၢကၠီၤက့ၣ်ထၣ်သဝီန့ၣ် လၢညါကၠီၤက့ၣ်ထၣ်န့ၣ် အကဲသဝီဧါ အိၣ်ဘၣ်ကဖဲလၢညါမတၤတဂၤ တၢ်လီၢ်တၢ်ကျဲသ့ၣ်တဖၣ်လဲၣ် အဝဲဒၣ်သဝီအိၣ်ဘၣ်ကလၢပျၢၤလံလီၤ မၤလဲၣ် အကဲကၠီၤက့ၣ်ထၣ်လၢပျၢၤတအိၣ်ဘၣ် အကဲဝဲမီၣ်ဖိက့ၣ်အခိၣ်ထီးန့ၣ်အိၣ်ဖဲအံၤနီၤ မီၣ်ဖိက့ၣ်အခိၣ်ထီးဖဲအံၤန့ၣ်န့ၣ် ပှၤခူၣ်တဲာ်ဝဲထံဘီဖဲအံၤလီၤန့ၣ် အမဲာ်ညါန့ၣ် ပှၤဒိးဝဲမ့ၣ်ပိၢ် ဖဲအံၤန့ၣ် ပှၤဒိးဝဲမ့ၣ်ပိၢ် အဝဲနမ့ၢ်လဲၤလီၤလၢကၠီၤက့ၣ်ကျိန့ၣ် လၢညါကၠီၤက့ၣ်ကျိန့ၣ် ပလဲၤကြီမးတဘူၣ်ဘၣ်န့ၣ် ပမ့ၢ်ဟးခး တမ့ၢ်ဘၣ် တၢ်ခဲဖဲအံၤလီၤ ကၠီၤက့ၣ်ကျိ တၢ်ခဲဝၣ်ကၠီၣ်ကျိ အကဲဝဲဒၣ် အဃိန့ၣ်ဒီး သဝီတအိၣ်ဘၣ်လၢညါန့ၣ် အကဲဝဲအိၣ်ဝဲလၢ ဝဲန့ၣ် ပကိးလၢ အန္တရာယ်ကုန်း န့ၣ် ပှၤဒိးမ့ၣ်ပိၢ်လီၤန့ၣ် ဒုၣ်ဒါမ့ၢ်ဟဲထီၣ်န့ၣ် ကဲဝဲကၢ်သိးသုဟဲနုာ်လီၤလၢမီၣ်ဖိက့ၣ်တန့ၢ်န့ၣ် အကဲဝဲ ပှၤဟးလၢတၢ်ခိတၢ်သွဲမးတန့ၢ် ဘၣ်ဟးလဲၤကျဲတဘိလီၤ. အကဲဝဲသနာ်က့န့ၣ် အကဲဝဲ လၢထံကျိလၢဝၣ်ကၠီၣ်ကျိန့ၣ် အဝဲအိၣ်ဒီးပှၤဆါတၢ်ပှ့ၤတၢ်လီၢ်တခါ အကဲပကိးလၢ ထမင်းဆိုင် မး အကဲဝဲ မီၣ်ခိၣ်မ့ၢ်ဟဲထီၣ်န့ၣ် ဟဲတဟဲလၢမုၢ်ဟါ မုၢ်မ့ၢ်ဟါလီၤ ဟဲနုာ်လီၤလၢကရၢၢ်အိၣ်တန့ၢ်န့ၣ် အဝဲသ့ၣ်မံဖဲမး ဒီးဖဲအံၤန့ၣ်န့ၣ် ဒီးဖဲဝၣ်ဝဲန့ၣ် ညၣ်ဘုကွံအဖီလာ်ဒီးဝၣ်ကၠီၣ်ကျိအံၤန့ၣ် အိၣ်ဝဲဒၣ်အဝဲသုးခိၣ်ကျၢၢ်တရူၢ်အဝဲန့ၣ် ကထံပီၣ်ကျိာ်တခါ အသူၣ်ဝဲဒၣ်ဒီး coffee ဖိတၢ်ဖိဒီးအိၣ်ဒီးကထံပီၣ်ကျိာ် ဒီးလၢအဖီလာ်လဲၤလီၤလၢ အဝဲန့ၣ် ပတဲလၢကၠီၤက့ၣ်ထၣ်ဒီးအဝဲန့ၣ် ဝၣ်ကၠီၣ်ကျိအဘၢၣ်စၢၤန့ၣ် အကဲအိၣ်ဝဲဒၣ်သုးခိၣ်တလး အဝဲအပၢ်တကွံကျိာ်တခါမး အိၣ်ဝဲဖဲန့ၣ် မ့မ့ၢ်လၢနတဲဝၣ်ကၠီၣ်ထၣ်ဒီးအိၣ်ဒၣ်လၢ ပှၤလဲၤမၤအီၣ်ဝဲန့ၣ် ပှၤသူၣ်အီၣ်ဖျးအီၣ် ပထိးသ့ၣ်မတၤ တကိးသ့ၣ်မတၤသ့ၣ်လီၤ အကဲဝဲဒ်န့ၣ် ဘၣ်မနုၤလဲၣ်န့ၣ် မီၣ်ဖိက့ၣ်န့ၣ် အမဲာ်ညါနမ့ၢ်လဲၤလိၤလိၤလံန့ၣ် အိၣ်ဝဲကးတဲ တၢ်လဲၤကးသ့ၣ်မီၢ်ကူသ့ၣ်မတၤသ့ၣ် ဝဲဝၣ်ကၠီၣ်သ့ၣ်မတၤသ့ၣ်လီၤန့ၣ် လၢန့ၣ်နီၢ်တယၢ်ခိၣ်မး အဃိန့ၣ် နတဲကၠီၤက့ၣ်ထၣ်န့ၣ် လၢညါသဝီတအိၣ်ဘၣ် သဝီအိၣ် ပှၤတအိၣ်နီတဂၤဘၣ် ပှၤအိၣ်လၢညၣ်ဘုကွံန့ၣ်ပှၤအိၣ် ဒီးလၢပှၤအိၣ်လၢကရၢၢ်ပူၤလီၤမး ကဲမ့ၢ်န့ၣ်န့ၣ် သးမၤသးတဲပၠးဝဲလၢ ဖဲပယီၤထီၣ်ဆိကတၢၢ်တဘျီန့ၣ် လၢနံၣ်မတၤလဲၣ် ဒီးပယီၤန့ၢ်က့ၤဝဲဒၣ်လၢ အဝဲနံၣ်မတၤလဲၣ် ဘၣ်ယၤလၢညါဒ်နတဲဝံၤတဘျီ ကဲနက့ၤစးတဲသ့ၣ်နီၣ်ထီၣ်ပၠးဒ် ပယီၤထီၣ်ဆိကတၢၢ်တဘျီန့ၣ် 1983 နၤ အဝဲသ့ၣ်ထီၣ်ခါန့ၣ် အထီၣ်ဝဲလီၤဒီး အထီၣ်ခးဝဲန့ၣ် မီၣ်ဖိက့ၣ်န့ၣ် ယတၢ် ယတိၢ်နီၣ်တဘၣ်လီၤတံၢ်လၢအလါဘၣ်နၤ ဘၣ်ယၤလါအ့ဖြ့ၣ်နၤ ပမၤနံၣ်သီဖးဒိၣ်န့ၣ် 82 မ့ၢ် 83 လဲၣ် 82 82 ဒီး 82 ပယီၤထီၣ်တနံၣ်ဃီန့ၣ် ပယီၤထီၣ်တနံၣ်န့ၣ်လီၤ အကဲဝဲ တၢ်ကဲ 82 ပှဲၤလီၤ နုာ်လီၤလၢ 83 မး န့ၣ်မး အဃိန့ၣ်ဒီးအဝဲ ပယီၤဟဲထီၣ်လီၤန့ၣ် ပယီၤထီၣ်လီၤန့ၣ်လၢ ကၢ်သိးမ့ၢ်ကယတဲန့ၣ် မီၣ်ဖိက့ၣ်အမ့ၢ်အခိၣ်ထီးန့ၣ် ပှၤတအိၣ်ဘၣ် ပှၤတအိၣ်အါဘၣ် အိၣ်ဝဲသုးဒ့ခံဒ့လီၤန့ၣ် ပယီၤန့ၣ်သ့ၣ်ညါဝဲ ဘၣ်လၢသုးကျိၤန့ၣ် လဲၤလၢတၢ်မဲာ်ညါ မီၣ်ဖိက့ၣ်အသုးဒ့တၢ ဝဲခံဒီးလွံၢ်ဒီးယဲၢ်န့ၣ် အိၣ်လၢတၢ်မဲာ်ညါလီၤ. ဟဲက့ၤအဝဲန့ၣ် အဝဲသ့ၣ်ဟဲရူၤရူၤလၢနီၢ်တယၢ်ခိၣ်လီၤန့ၣ် အဝဲန့ၣ် ပတဲလဲၣ်န့ၣ် ဟဲထီၣ်ဝဲဖဲအံၤလီၤန့ၣ် အဝဲဟဲထီၣ်ဘျီန့ၣ် ထီၣ်ခးတၢ်မဲာ်ညါလီၤ ပှၤခီၣ်ခးအဃိန့ၣ် အဝဲသ့ၣ်ခီလီၤဝဲထံ အဝဲလဲၤလၢထံကျိနံၤ ထံကျိနံၤလီၤ ဟဲခီဒၣ်လၢကိးခိၣ်အံၤန့ၣ် ကိးခိၣ်လီၤ အဝဲခးတံၢ်ဖဲအံၤ လၢညါန့ၣ် အဝဲပအိၣ်ဖဲအံၤ တၢ်သီခါပၠၣ်ဖဲမး ဟဲထီၣ်လၢအဝဲန့ၣ် ပတဲလဲၣ် ယိၤအဝ့ၢ်ဒီး ဝဲန့ၣ်မီၣ်ဖိက့ၣ်အသဝီအဘၢၣ်စၢၤလီၤန့ၣ် ဟဲအိၣ်ဖဲကိးခိၣ်ဘျီန့ၣ် အခးတံၢ်ပှၤဖဲ ပှၤဖဲဘျီန့ၣ် အဟဲခီပှၤပှၤဘၣ်စံၣ်ဘျီန့ၣ် အဝဲဟဲခီဝဲလၢထံဝဲလီၤ. ဟဲအိၣ်ဝဲဖဲအံၤန့ၣ် ဒီနွံညါ, ဒီနွံဘၣ်ယၤတနွံအသီ 10 ညါ, လၢခံမးန့ၣ်ဒီး ပှၤအိၣ်လၢကရၢၢ်ဖဲအံၤန့ၣ် မီဖိက့ၣ်အဝဲၤလီၢ်ခိၣ်သ့ၣ် အဝဲသုးရ့ၣ်ခံက့ဝဲၤလီၢ်ခိၣ်သ့ၣ်ဖဲအံၤ ပှၤထုးဖှိၣ်ထီၣ်အံၤ သုးပာ်ဖှိၣ်သ့ၣ်မနုၤလီၤန့ၣ် ပှၤထီၣ်ခးဒၣ်က့ၤမးန့ၣ် စံၣ်ဒၣ်အံၤမး ပတဲလဲၣ် လၢညါယတဲ ပတဲလၢညါမီဖိက့ၣ်တၢ်ဒုးန့ၣ် အကဲဝဲဒၣ် အဝဲတံညိုလ့အဝဲန့ၣ် အ့တ့ၢ်ဝါအခီၣ်အိၣ်တီၢ်န့ၣ် အိၣ်ဖဲအံၤလီၤ. လီၤလၢညါယတဲယသကိးအဝဲန့ၣ် ဒၤဝံး အဝဲဖုကၠံအဖိဒိၣ်ခွါန့ၣ် အသံန့ၣ် အဟဲထီၣ်ခးတၢ်န့ၣ် ဖဲတၢ်လိၣ်အံၤလီၤ. ဟဲရဲၣ်လီၤသးဖဲလီၤခးတၢ်ဖဲလီၤန့ၣ် အဝဲအဘၣ်ဒိဖဲန့ၣ်မး အသံဒုးသံဖဲန့ၣ်ဘျီဃီဘၣ် အဝဲအိၣ်ဝဲကန့ၣ် အဃိန့ၣ် အဝဲန့ၣ် 1983 လီၤန့ၣ် လါအ့ဖြ့ၣ် လီၤဒီး ပှၤထီၣ်ခး ပမ့ၢ်တဲတၢ်ကတိၤလၢပှၤထီၣ်ခးလီၤဒီး အဝဲက့ၤလီၤ. အဝဲစံၣ်လီၤ အဝဲက့ၤစံၣ်ခိၣ်ခံ အစံၣ်လီၤလၢ အက့ၤစံၣ်ခိၣ်ခံလၢကိးရဲၣ်ခိၣ်လီၤထိၣ်ထွံလီၤသးလီၤဒီး လၢတၢ်ခိၣ်တီပှၤအိၣ်ဒံးပှၤတစံၣ်ဘၣ်န့ၣ် အဝဲလဲၤန့ၢ်လၢပှၤလီၢ်ခံအီၤ အဝဲဟဲက့ၤစံၣ်လီၤ ဟဲက့ၤလီၤလၢကၠီၤက့ထးသး ဟဲက့ၤလၢကၠီၤက့ထးလီၤ အဝဲသ့ၣ်က့ၤလီၤ က့ၤက့ၤက့ၤလီၤ က့ၤအိၣ်လၢနီၣ်တယၢ်ခိၣ်န့ၣ် က့ၤအိၣ်နီၣ်တယၢ်ခိၣ်လီၤဒီး တုၤလၢပတဲလဲၣ်န့ၣ် လါ November န့ၣ် ပှၤလဲၤထီၣ်ခးတၢ် November December ပှၤလဲၤထီၣ်ခးတၢ်နီၣ်တယၢ်ခိၣ် ထီၣ်ခးနီၣ်တယၢ်ခိၣ်လီၤန့ၣ်န့ၣ် အဝဲသ့ၣ်တစံၣ်ဘၣ်. ဒီး 1984 လါ February န့ၣ် အဝဲသ့ၣ်ဟဲခးတၢ်မီဖိက့ၣ်အသီတဝီန့ၣ် ဖဲန့ၣ်န့ၣ်ဒီး သုးက့နွံဝဲၤလီၢ်ခိၣ်သ့ၣ် သုးက့နွံခီၣ်ပဃာ်ဟီၣ်ကဝီၤန့ၣ် ပှၤခးဆိကတၢၢ်မီဖိက့ၣ်လီၤ. ဘၣ်မနုၤလဲၣ် အိၣ်ဒီးတၢ်ရၤလီၤတၢ်ကလုၢ်သနံ အဝဲန့ၣ် အဃိန့ၣ် အဝဲသ့ၣ်ဟဲခးဝဲဆိကတၢၢ် ဒီးဟဲခးဝဲဒၣ်န့ၣ် အဝဲန့ၣ် ပတဲလဲၣ် ပှၤဟဲခးတၢ်ပှၤဆှၢထီၣ် အဝဲန့ၣ် သုးတရိၤအဆိကတၢၢ်န့ၣ် တၢ်မၤလ့လ့လီၤ ဟဲထီၣ်ခးတၢ်န့ၣ် ပဟဲခးဝဲတၢ်ခိၣ် အဝဲန့ၣ် မီဖိက့ၣ်အခိၣ်တီ တၢ်တဘျီညါဒီး ပှၤကညီအိၣ်ပှဲၤပှဲၤလံ. လၢညါတဘျီန့ၣ် ပှၤတအိၣ်ဘၣ် ပှၤအိၣ်ပှဲၤပှဲၤအဃိန့ၣ်ဒီး ထီၣ်ဝဲတန့ၢ်တဘျီဃီဘၣ်မး. အကဲဝဲဒ်န့ၣ် အခီၣ်ထံး အဝဲ အခီၣ်ထံးတဝီန့ၣ် 83 ခံဝီတဝီန့ၣ် 84 84 လီၤန့ၣ် ပတဲလဲၣ်န့ၣ် အထီၣ်ဝဲတန့ၢ်လီၤ က့ၤဆီလီၤသးဖဲကၠီၤက့ထးတဝီဒီး အဝဲတၢ်မဲာ်ညါဖဲအံၤန့ၣ် ဖဲပကိးလၢ underground ဒၣ်လီၤဒီး အဝဲအိၣ်ဝဲဖဲန့ၣ်တုၤလၢ အဝဲန့ၣ် 89 မး အဝဲသ့ၣ်ခးဒီးတဝီ 89 တဝီန့ၣ် ထီၣ်ဒီးပကတဲလၢ အမၤစ့ၢ်စ့ဖးဒိၣ်လၢပကတဲလၢဒုးလီၤပှီၢ်ကယဲၢ်မ့ၢ် အဝဲကီၢ်သူလ့ၤအတြဲၤသ့ၣ်တဖၣ်လၢအကရၢၢ်သ့ၣ်တဖၣ်ကဒုးလီၤပှီၢ်ခဲလၢာ်လီၤ ဖဲန့ၣ် အဝဲအထီၣ်ဝဲဃုာ်ဒီးမီဖိက့ၣ်န့ၣ် အတၢ်လီၤလၢနံၣ်မတၤလဲၣ် ဖဲလါမတၤလဲၣ်. အဝဲ ပတဲလဲၣ်န့ၣ် အဝဲ ဟဲထီၣ်ဖဲအံၤလီၤမ့ၢ်ဧါ, ဟဲထီၣ်ဖဲအံၤလီၤန့ၣ် အထီၣ်တန့ၢ်လီၤန့ၣ် အဝဲသ့ၣ်က့ၤအိၣ်ဖဲလီၤ. က့ၤလီၤန့ၣ်န့ၣ် သုမ့ၢ်ကွၢ်ဒၣ်လၢပယီၤတၢ်ကွဲးနီၣ်ပူၤန့ၣ်န့ၣ် အဝဲပှၤဟဲထီၣ်လၢခံန့ၣ် လၢလ့လ့ဒၣ်လၢခိခိၣ်န့ၣ်မတၤသ့ၣ် လၢတၢ်လဲၣ်ကးအဝဲန့ၣ် အဗျူဟာစခန်းန့ၣ် အိၣ်ဒီးအကွဲးလီၤ ဝဲတၢ်မၤခိခိၣ်သ့ၣ်မတၤ အဝဲဟဲထီၣ်ကဒါအံၤဖဲအံၤန့ၣ်န့ၣ် အဝဲစးထီၣ်ထီၣ်လၢလါ February အဝဲ 19 သီနၤ လါ February 19 သီလီၤန့ၣ် လါမ့ၤ 26 သီန့ၣ် ဘၣ်ယၤ အဝဲ အန့ၢ်ဝဲမီဖိက့ၣ်လီၤ. အထီၣ်ဝဲတၢ်မဲာ်ညါန့ၣ် ပတဲလဲၣ် ပအခီၣ်ထံးန့ၣ် 84 ဒီးတုၤလၢ 89 န့ၣ် အဘၢၣ်စၢၤအိၣ်တဘျုးနံၣ်ညါမး အကဲဝဲ နာ်က့အန့ၢ်ကဒါလၢ 89 န့ၣ် အတၢ်န့ၣ်ဖျိဝဲဒၣ် အဝဲန့ၣ် ဖျိဝဲဖဲအစခန်းအိၣ်ဖဲအံၤဒီး အထီၣ်ခးဝဲဒၣ်လၢ အဟဲလၢထံကျိနံၤလီၤန့ၣ် အထီၣ်ခးဖျိလီၤန့ၣ် ဟဲလီၤဝဲဒၣ်လၢသုးရ့ၣ် 22 အဝဲၤလီၢ်လီၢ်ခံန့ၣ် အတၢ်ဖျိထီၣ်ဖဲန့ၣ်မး အဝဲန့ၣ် တခံလီၤန့ၣ် ပှၤဘၣ်ဂုၤဂ့ၤခံလီၤ ပှၤဘၣ်စံၣ်မး အကဲဝဲ ဟဲန့ၢ်ဝဲဒၣ်လၢတၢ်မဲာ်ညါန့ၣ် ပှၤအိၣ်ဒံး ပှၤဘၣ်ဟဲက့ၤဂုၤခံလၢအံၤဟီတပၤဟီ အဝဲ ပှၤခီထံကျိန့ၣ်လၢန့ၣ်ဟီ ဘၣ်မနုၤလဲၣ်န့ၣ် တၢ်အံၤန့ၣ် လ့ၣ်တပၤန့ၣ်နခီတသ့ဘၣ် အိၣ်ဒီးအဝဲန့ၣ် ကၠီၣ်တဲၣ်ဝ့ၢ် အကဲလ့ၣ်တပၤန့ၣ် တၢ်လီၢ်ဝဲပကိးလၢပျီတၢ်မး ပျီတၢ်န့ၣ် လၢညါခီအဝဲန့ၣ် ပတဲလဲၣ်န့ၣ် ပယီၤဟဲခးမီဖိက့ၣ်လၢ အဟဲလၢကၠီၣ်တဲၣ်ကီၢ်တပၤန့ၣ် ဟဲခီဝဲဒၣ်လၢ ဟဲခီထံလၢပျီတၢ်ဘျီန့ၣ် လဲၤခးပှၤကညီလၢလီၢ်ခံမး အဝဲအိၣ်န့ၣ်မး. ကဲမ့ၢ်န့ၣ် ခဲအံၤန့ၣ် ဖဲပယီၤထီၣ် 84 လီၢ်ခံန့ၣ် ဘၣ်ဃးလၢကၠိကီၢ်သ့ၣ်မတၤသ့ၣ်န့ၣ် အိၣ်တသ့ဘၣ်, ဘၣ်အိၣ်လၢတၢ်လီၢ်ဂၤလံ. အဝဲပယီၤထီၣ် 84 လီၢ်ခံန့ၣ် ကၠိသ့ၣ်န့ၣ် ဝဲတအိၣ်လၢၤဘၣ်. အဝဲအိၣ်က့ၤသုးလီၤ. ဟံၣ်ဖိဃီဖိလဲၤအိၣ်တနီၤက့ၤ အကဲဝဲ သနာ်က့အီၤဒီး ဟံၣ်ဖိဃီဖိန့ၣ် အဝဲပျီဒၣ်လၢကၠီၣ်တဲၣ်ကီၢ်ပၤလၢပကိးလၢကါကျိ, ကါကျိလၢခံလီၤန့ၣ် တနီၤနီၤအိၣ်လၢကမီၤလ့ခိၣ်မး, အိၣ်ဝဲဒၣ်ဒ်န့ၣ် မ့မ့ၢ်လၢမ့ၢ်ကတဲန့ၣ် ယဲၢ်ကါသ့ၣ်မတၤသ့ၣ်န့ၣ် တအိၣ်လၢၤဘၣ်. အဝဲသ့ၣ်စဲးတအိၣ်လၢၤဘၣ်. သနာ်က့လၢပှၤဆးတၢ်ကူတၢ်ကၤ uniform သ့ၣ်မတၤသ့ၣ်န့ၣ် ဘၣ်တၢ်က့ၤပျီဒၣ်ယၤလၢမဲၢ်လး, လီၤဝံစိာ်တီဆှၢသ့ၣ်န့ၣ် ဟဲက့ၤထီၣ်အိၣ်ဒၣ်လၢမဲၢ်လးမး, လၢဝဲသုးကနံၤဝဲၤလီၢ်ခိၣ်သ့ၣ်န့ၣ် အိၣ်ဝဲဒ်န့ၣ်. ကဲမ့ၢ်ယဖဲ ပယီၤထီၣ်န့ၢ်ဝံၤအလီၢ်ခံန့ၣ် 89 န့ၣ် ပယီၤထီၣ်န့ၢ်ဝံၤလီၢ်ခံန့ၣ် တၢ်လီၢ်သ့ၣ်တဖၣ်န့ၣ် အကဲထီၣ်က့ၤဝဲဒၣ် ပကတဲလၢပှၢ်ပူၤဒ်သိးလၢ ပှၤကညီတအိၣ်လၢၤဘၣ်လီၤန့ၣ် ဖဲန့ၣ် ပယီၤသ့ၣ်တဖၣ်န့ၣ် အဟဲသူၣ်ထီၣ်ဆီလီၤက့ၤ အပှၤကမျၢၢ်ဖဲလဲၣ် အအိၣ် တံာ်တာ်ပှဲၤနံၣ်ညါလၢပှၤကညီသ့ၣ်တဖၣ်ဟးက့ၤလီၤ ဆီထီၣ်က့ၤအဟံၣ်ကဲပြဲးကဲပြဲးယါအံၤန့ၣ် ပယီၤဟဲထီၣ်အိၣ်ဘျီန့ၣ်န့ၣ် ပှၤတဟဲအိၣ်လၢၤဘၣ်, ပှၤတဟဲက့ၤအိၣ်လၢၤဘၣ်. သနာ်က့န့ၣ် လၢစးထီၣ်ဖဲ ဝဲန့ၣ် 95 န့ၣ်ဒီး DKB ဟဲက့ၤအိၣ်ထီၣ်ဘျီန့ၣ်န့ၣ် ပှၤဟဲက့ၤသူၣ်လီၤဒၣ်ပှၤသးတနီၤမး ဟဲက့ၤအိၣ်ကဒါလၢမီဖိက့ၣ်ကရၢၢ်န့ၣ် တနီၤ ဒီးပမ့ၢ်တဲလၢပှၤဟဲက့ၤသူၣ်ထီၣ်ကၠိကီၢ် ကၢ်သိးခဲအံၤလၢအဖျါလၢ အဝဲန့ၣ်ဟီၣ်ခိၣ်ဂီၤပူၤန့ၣ် စးထီၣ်ဖဲငြိမ်းချမ်းရေးအိၣ်ထီၣ်အံၤလီၤ. ဟဲက့ၤဝဲဒၣ် ဝဲန့ၣ် လၢညါန့ၣ် တၢ်တလဲၤအိၣ်နီတဘျီဘၣ်. ပှၤအိၣ်လၢကၠီၤက့ထၣ်မနုၤ ပှၤအိၣ်လၢကၠီၤက့ထၣ်န့ၣ် အကဲဝဲဒၣ် ပှၤအိၣ်လၢကၠီၤက့ထၣ်မး DKBA ကၠိလီၤ. လၢညါမးတအိၣ်ဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်န့ၣ် လၢညါန့ၣ် ဆီစခါအါမး ပှၤအိၣ်တဘူၣ်ဘၣ်ဒ်ဧါ လၢဝဲတၢ်ဒိၣ်သူကၠိလံတပၤ တၢ်ဒိၣ်သူကၠိန့ၣ်အိၣ်ဖဲအံၤ ဝံၤလီၤန့ၣ် လၢတလးအီလူၢ် ဝံၤလီၤန့ၣ်လၢ ပတဲလဲၣ်န့ၣ် ကးတဲ လၢမဟါကတညၣ်ကၠိဒီး ဖးလါကၠိသ့ၣ်န့ၣ် အဝဲသ့ၣ်အဆီပှၤညီဝးဝးဘျီန့ၣ် ပှၤအိၣ်တမုာ်ဘၣ်လီၤန့ၣ် ပတဲလဲၣ် ပှၤလၢအအိၣ်လၢလၢခီတပၤန့ၣ် လဲၤအိၣ်ကဒါလၢအူသူၣ်ကျိသ့ၣ်မတၤသ့ၣ်လၢတိၢ်ထး ပှၤလၢအိၣ်လၢတပၤန့ၣ် အိၣ်လၢကါကျိသ့ၣ်လၢကမီၤလ့ခိၣ်လၢကၠီၣ်တဲၣ်ကီၢ်ပၤမးဝဲန့ၣ် ကဲမ့ၢ်ယဲန့ၣ် အဘၢၣ်စၢၤယံာ်ပှဲၤနံၣ်ညါလဲၣ် တုၤလၢ အဝဲပကတဲဒ်မးလၢခဲခါအံၤ ပဟးက့ၤထီၣ်န့ၣ် ဃိ အဝဲန့ၣ် ခွံ 36 နံၣ် 36 နံၣ် 36 နံၣ်ဃၣ်ဃၣ်လဲၣ် ကဲမ့ၢ်က့ၤကွၢ်က့ၤနီၤ တၢ်ဘၢၣ်စၢၤန့ၣ် ပယီၤစခါန့ၣ် ပတဲဝံၤတဘျီ ပယီၤစခါန့ၣ် သူၣ်လီၤတဖျၢၣ်တဖျၢၣ်တဖျၢၣ်လီၤဒီး ပဒွးလၢပှၤထီၣ်ဖဲန့ၣ်ဝံၤ ကလဲၤထီၣ်န့ၣ်ဖဲန့ၣ်ဖဲန့ၣ်လီၤ ပဒွးကဘၣ်မီဖိက့ၣ်ဒီး မီဖိက့ၣ်န့ၣ် ခဲခါအံၤန့ၣ် ပက့ၤကွၢ်အံၤလၢ အတၢ်အိၣ်သးန့ၣ် ပတဲဃုာ်ဝဲဒၣ်လၢတၢ်စံၣ်စိၤတဲစိၤဒီး ပက့ၤကွၢ်အံၤတၢ်အိၣ်သးလၢပှၤက့ၤထီၣ်က့ၤန့ၣ်ဒီးခဲန့ၣ် နတၢ်တဲပျးဝဲလၢ ပှၤထီၣ်မကွံ ပကတဲလၢကးတဲနီၤ ဝဲဒၣ် ဖဲန့ၣ် တညၣ်ကၠိဝံၤဒီး ပှၤဟဲဒၣ်တၢ်န့ၣ် ပှၤဟဲခးဝဲဒၣ် မကွံလူလီၤ. ဘၣ်ဆၣ်သနာ်က့လၢ မီဖိက့ၣ်အီၤန့ၣ် တၢ်ဆၢကတီၢ်န့ၣ် တ့တၢ်ဒီးထီၣ်ဘးလၢအနွံ ဒီးတဘျုးသီညါအဃိန့ၣ် အကဲထီၣ်သးလၢတၢ်ဂ့ၢ်ကယဲလဲၣ်ဃီလဲၣ်ဒီး ဘၣ်မနုၤကဘၣ်ထုးတၢ်ဆၢကတီၢ်လဲၣ် တၢ်အိၣ်သးန့ၣ် နသ့ၣ်ညါတမံၤဧါ. သ့ၣ်ညါဒုးတလၢဝဲန့ၣ် အအိၣ်ဒုးအလီၤတံၢ်ထဲလဲၣ်ဒုးတသ့ၣ်ညါဘၣ် သနာ်က့အကဲဘၣ်ဃးလၢဒုးယၤရဲၣ်ကျဲၤတၢ်မၤဒီး ပတအဲၣ်ဒိးတဲဒိၣ်ဒိၣ်ဘၣ် သနာ်က့တၢ် ပအဲၣ်ဒိးတဲတခါန့ၣ် အကဲဝဲဒၣ်န့ၣ် အအိၣ်ဖဲအံၤန့ၣ်န့ၣ် အခိၣ်ဃၢၤန့ၣ် ဝဲန့ၣ် ဟ့ၣ်ဆူလၢာ်လံ အိၣ်ဒၣ်လၢ တၢ်ဆၢကတီၢ်ယံာ်ယံာ်ဒၣ်န့ၣ် ပှၤဆဲးကျိးဒီးအဝဲသ့ၣ် ပှၤမၢအစံၣ် ပှၤမ့ၢ်ပာ်လီၤစုကဝဲၤမး အဝဲန့ၣ်န့ၣ် အဝဲသ့ၣ်အီၤဒုးတပာ်လီၤစုကဝဲၤဘၣ် ပှၤမ့ၢ်ဟဲခးမးကစံၣ်မး ပှၤမ့ၢ်တဟဲခးစံၣ်တန့ၢ်ဘၣ်မး ယန့ၣ်လီၤဒီး အကဲပှၤညံအီၤ ပှၤဟ့ၣ်အီၤတၢ်ဆၢကတီၢ် ပှၤဟ့ၣ်အီၤတၢ်ခွဲးတၢ်ယာ် ဒ်သိးလၢသုတဘၣ်ဒိဘၣ်ထံး သုတဘၣ်စံၣ်ဘၣ်ကီကီခဲခဲမး အခီပညီန့ၣ် ဘၣ်လဲၣ်န့ၣ် ကဲဘျုးလၢပှၤခံကပၤလၢအဂီၢ်မး နကလဲၤထီၣ်ခးတၢ်ဒီး ကဲထီၣ်တၢ်ဂ့ၢ်ကီတခါက့လီၤ တၢ်လဲၤတၢ်က့ၤဒီးဝံစိာ်တီဆှၢဒီးဝံၤလီၤန့ၣ် ကျိချံကျိသၣ်လၢာ်က့ၤ အဃိန့ၣ် ပှၤအဲၣ်ဒိးလၢ အကစၢ်စံၣ်လၢတလၢာ်တၢ်နီတမံၤဘၣ် အကစၢ်လဲၤနဆါလီၤန့ၣ်ယန့ၣ် နာ်က့အီၤဒီး အဝဲသ့ၣ်တလဲၤနဆါဘၣ် ပတုၤလၢပှၤဘၣ်ခးအီၤမး ပှၤဘၣ်ခးဒီးစံၣ် ဒီးအဝဲန့ၣ် တၢ်ကစီၣ်အိၣ်ဝဲဒ်န့ၣ်မး စံၣ်လၢယိၤကီၢ် စံၣ်ဒီးပှၤကျဲန့ၣ် ပနအိၣ်လၢမဲၢ်လးန့ၣ် နဟဲက့ၤန့ၣ် နဟဲက့ၤဒိးကါဒီးကါကျဲဝဲန့ၣ် နနီၢ်လၢညါန့ၣ် ကါကျဲန့ၣ် အဟဲက့ၤထီၣ်လၢတၢ်ခိၣ်ထီးလံအံၤလီၤန့ၣ် ဟဲက့ၤလီၤလၢဝဲန့ၣ် စခါခီၣ်ထံးအီၤ နကဲယကွၢ်ကါကျဲအိၣ်လံဂီၢ် နကဲနဟဲက့ၤလၢလီၤနခးဖဲအံၤန့ၣ်န့ၣ် လၢသူမှဲကျိလၢတပၤန့ၣ် စံၣ်လီၤတန့ၢ်ဘၣ် အအိၣ်ဝဲဒၣ်မဲာ်တီၢ်ဝ့ၢ်အဃိန့ၣ် အဝဲဒၣ် အကဘၣ်စံၣ်လီၤဝဲဒၣ်လၢအံၤကၢၢ်ဖးထီဒၣ်အံၤလၢညါန့ၣ် အကဲဝဲဒၣ်ကၢၢ်ဖးထီသူမှဲနံၤန့ၣ် အကဲကၢၢ်ဖးထီလီၤန့ၣ် ဘၣ်စံၣ်မ့ၢ်ခီလၢယိၤကီၢ်န့ၣ် အိၣ်လၢပျီတၢ်ဘၣ်မး ပျီတၢ်န့ၣ် ပှၤတအိၣ်နီတဂၤဘၣ် ပှၤသဝီဖိတအိၣ်ဘၣ်မး ဘၣ်တသ့ၣ်မ့ၢ်စံၣ်ကစံၣ်လၢန့ၣ်လီၤ နာ်က့ဒီး ပတသ့ၣ်ညါဘၣ် တၢ်ကစီၣ်တဟးထီၣ်ဘၣ်မး ဘၣ်ဃးလၢ မီဖိက့ၣ်အဂ့ၢ်န့ၣ် ပကွၢ်က့ၤလၢခံလၢညါအခါန့ၣ် အကဲဝဲတၢ်လီၢ်တလီၢ်လၢအမံၤဒိၣ်ဒီး ပကတဲဒ်မးလၢပယီၤန့ၣ် ဘၣ်ဟဲထီၣ်ကီခဲခဲဒီးသံဒီဒူၣ်ယဲလီၤ. ဒီးမုၢ်တနံၤညါအံၤခီန့ၣ် ပကတဲဒ်မးလၢအဝဲသ့ၣ်န့ၣ် ခီဖျိလၢ အဂံၢ်ဘါလီၤကၢ်န့ၣ် အဝဲသ့ၣ်ဆီဝဲသုးကလၢၤတဖျၢၣ်န့ၣ် ဖဲ 20 ဘျဲၣ် 30 ဘျဲၣ်အဃိန့ၣ် ဒီးလၢခီ ပှၤပကတဲလၢအဂံၢ်ဆူၣ်ထီၣ်အဃိန့ၣ် ပှၤလဲၤထီၣ်ခးက့ၤအဝဲသ့ၣ်ဖျိးလီၤ. အဃိန့ၣ် ခဲအံၤပက့ၤကွၢ်လၢပှၤနီဖျိးထီၣ်လၢ သုးက့ကိးဘ့ၣ်ဒဲးအဟီၣ်ကဝီၤ ပှၤနီဖျိးထီၣ်က့ၤဒုၣ်ဒါန့ၢ်ဖးအါညါလံ ပှၤဟံးက့ၤဝဲဒၣ်အသ့ၣ်အသုးကလၢၤလီၤ ဆီဖျိးန့ၢ်ဒံး ဒီးဆူဆူညါစ့ၢ်ကီးမး နဆိကမိၣ်အဝဲသ့ၣ်ဂံၢ်မ့ၢ်ဆူၣ်ထီၣ်န့ၣ် ကဟဲထီၣ် အဝဲဟံးထီၣ်န့ၢ်က့ၤအတၢ်လီၢ်ခါတဘျီကဒဲး လၢပယီၤသုးန့ၣ် ပယီၤသုးဒီး အကဲအဂံၢ်မ့ၢ်ဆူၣ်ဒီး တၢ်ဒုးတၢ်ယၤမ့ၢ်တအိၣ်ဘၣ်ဒီး အဝဲလၢတၢ်လီၢ်အဂၤဘၣ်ဒီး အဝဲသ့ၣ်ဒီးကဟဲက့ၤဟံးဝဲ ဘၣ်မနုၤတၢ်လီၢ်ရၢကီၢ်ဆၢရၢ အဝဲသ့ၣ်ဘၣ်သးဟံးဝဲမး ဘၣ်မနုၤလဲၣ်န့ၣ် တၢ်လီၢ်ဝဲအံၤန့ၣ်န့ၣ် အဝဲ ပှၤန့ၢ်ကဒါက့ၤန့ၣ် ညီကၣ်က့ၤလီၤ. အကဲဝဲ ပမ့ၢ်က့ၤဒွးကဒါလၢ အဝဲသ့ၣ်ဘၣ်ဟဲထီၣ်အခါန့ၣ် ဖဲတၢ်မဲာ်ညါဝဲဟီၣ်ကဝီၤဝဲအံၤန့ၣ် အပှၤသံတစှၤဘၣ် ဘၣ်တူၢ်လၢအသး အဝဲဘၣ်တူၢ်သံသးမး တဘျုးယၤကျိချံကျိသၣ် ဘၣ်မနုၤလဲၣ်န့ၣ် မိၢ်ဖိက့ၣ်န့ၣ် ခီဖျိလၢ အဝဲန့ၣ် ပတဲလဲၣ်န့ၣ် အတၢ်အကိာ်ပူၤအံၣ်လီၤန့ၣ် အဝဲသ့ၣ်သူသုးန့ၣ် သူဝဲတန့ၢ်အါဘၣ် ဟဲထီၣ်ဝဲတဒူၣ်ဒီးဘၣ်ခးဝဲသံ ဟဲထီၣ်တဒူၣ်ဒူၣ်ဘၣ်ခးသံမး အဃိန့ၣ်ဒီး အကဲဝဲဒၣ်မ့မ့ၢ်လၢတၢ်ဆၢကတီၢ် မ့ၢ်ဂ့ၤလၢအဝဲသ့ၣ်အဂီၢ်လၢတၢ်လီၢ်ဂၤတၢ်ဒုးတၢ်ယၤမ့ၢ်တအိၣ်ဒီး အဝဲသ့ၣ်ကဟဲက့ၤထီၣ်တၢ်ဟီ အကဲကဟံးန့ၢ်ဝဲန့ၣ် အဝဲသ့ၣ်န့ၣ် လီၤတံၢ်လံ နာ်က့ဒီးအဂံၢ်မ့ၢ်တအိၣ်ဘၣ်ဒီး ဟဲက့ၤဟံးဝဲတန့ၢ်ဘၣ်မး အကဲအိၣ်ဝဲဒ်န့ၣ် ဘၣ်မနုၤလဲၣ်န့ၣ် လၢညါဟဲဟံးဝဲန့ၢ်က့ၤဒၣ်န့ၣ် အဝဲမၤဝဲဒၣ်တၢ်ပတုာ်တၢ်ခးဒီးကလုာ်ဒူၣ်ဖိအဂၤန့ၣ် အဝဲန့ၣ် ကၢ်သိးဝဲကဆ့ၣ်ဒီး ကၢ်သိးဝဲန့ၣ်ဒီးဝၣ်သ့ၣ်မတၤသ့ၣ်ဘျီန့ၣ် အဝဲသ့ၣ် လၢန့ၣ်ပှၤတၢ်ဒုးတၢ်ယၤတအိၣ်ဘၣ်အဃိန့ၣ်ဒီး အဝဲသ့ၣ်ဖံးနၢၤဝဲပှၤကညီအဃိန့ၣ် ကီၢ်သူလ့ၤအဃိန့ၣ်ဒီး အဝဲသ့ၣ်န့ၢ်ဝဲတၢ်လီၢ်မး လၢပှၤကညီမး နဆိကမိၣ်လၢခဲအံၤတၢ်အိၣ် သူၣ်ထီၣ်ဆီလီၤသးဒီးအဂံၢ်ဘါလၢ အိၣ်ဒီးအီၤန့ၣ် ပှၤမ့ၢ်ဟဲက့ၤထီၣ်နီတဝီဒီး မ့ၢ်အကဟ့ၣ်ဆူဝဲညီညီလီၤ. မ့ၢ်ဘၣ်မနုၤအဃိလဲၣ် ပအဲၣ်ဒိးတဲအီၤန့ၣ် အသ့ၣ်တဆီလီၤဝဲဒၣ် အဝဲဒၣ်ကရၢၢ်ဒီးအဝဲ အခီၣ်တဃာ်ဟီၣ်ကဝီၤအကျၢၤအသံဒ်သိးလၢညါအဃိန့ၣ်မး ပကတဲကတြီဆၢဝဲအပိၢ်စၢ်ဒီးကမၤဝဲအပိၢ်စၢ်ဒ်လဲၣ် ထံၣ်ကၠိအိၣ်ဒ်မံၤယၤ အဝဲပှၤကညီဒီး ကၢ်သိးတၢ်လဲၤခီဖျိဖီခိၣ်န့ၣ် ပအိၣ်ဘၣ်န့ၣ် ကဲဝဲညီနုၢ်န့ၣ်ဒီး တၢ်ဒုးတၢ်ယၤအဝဲန့ၣ် အလီၢ်အကျဲသ့ၣ်တဖၣ်န့ၣ် တၢ်တပာ်အီၤ ကၢ်သိးလၢညါအဂီၢ်ဝဲန့ၣ် ပကိးလၢ ခံစစ်သေ မး ခံစစ်သေ လၢအဝဲခီပညီန့ၣ် တူၢ်သံသးလီၤအိၣ်ခိးယါန့ၣ် တအိၣ်လၢၤဘၣ်. အလၢတၢ်လၢဘူးလၢစ့အါ ဒီးတၢ်လီၤဆှံလီၤပျံၤအါ ဝံၤလီၤန့ၣ် ပတဲလဲၣ်န့ၣ် သုးဖိသံၣ်ဖိလိၣ်အါအဃိန့ၣ် အခဲအံၤန့ၣ်ဒီး ပှၤသူဝဲဒၣ်လၢ mobile လီၤမး ခီပညီန့ၣ် မ့ၢ်ဟဲဖဲန့ၣ်ဘၣ်န့ၣ် အဃိန့ၣ်ဒီး မ့မ့ၢ်လၢတၢ်ကတြီဆၢ ဒုၣ်ဒါလၢအကဲဝဲဒၣ်ခီၣ်ခးလၢ တဟ့ၣ်အလီၢ်ဘၣ်န့ၣ် တအိၣ်ဘၣ်. တၢ်က့န့ၣ် လၢဒုၣ်ဒါမ့ၢ်ဟဲလၢခံတဝီန့ၣ် အါတက့ၢ်ပှၤကမၤလၢ mobile ပှၤဟ့ၣ်တဟ့ၣ်ဒုးအိၣ်ဘှံးအီၤဘၣ် ကဘၣ်ခးလၢ ပျောက်ကျား မး ပကိးလၢ အဝဲန့ၣ် guerrilla warfare လီၤမး ပကသူဝဲတမ့ၢ်လၢ ခံစစ် ကၢ်သိးလၢ ဝဲညါလၢပျၢၤဘၣ်မး ပန့ၣ်ဒူဖိသဝီဖိကနၣ်ကဲးနီၤ ဒူဖိသဝီဖိနး နာ်က့လီၤလီၤဆဲးဒီး ဒူဖိသဝီဖိအဂီၢ်ဒီးစံးဘျုးမး ဟီၣ်ကဝီၤဝဲန့ၣ် ပယီၤသုးတဂၤတအိၣ်လၢၤဘၣ်မး ပှၤအိၣ်တနီၤဟဲသံကွၢ်ဒၣ်ဘၣ်ဃးလၢ မဲၢ်တဝီမး မ့ၢ်ဒုၣ်ဒါအသုးကလၢၤသ့ၣ်တဖၣ်န့ၣ် ဖျိးထီၣ်လၢာ်လံဧါ အိၣ်ဒံးဧါနီၤ သံကွၢ်န့ၣ်အိၣ်တနီၤ ကဲသးတဲစဲးကွၢ်အိၣ်တ့ၢ်ကါန့ၣ် မဲၢ်တဝီတပၤန့ၣ် ပမဲၢ်တဝီန့ၣ်အိၣ်မး အကဲဝဲဒၣ်ကၢ်သိးစဲးပၠီၤကိန့ၣ်အိၣ်မး ဒီးလၢကျီၢ်ကတ့ၤန့ၣ်အိၣ်မး နာ်က့အီၤဒီး ပတဲလဲၣ်န့ၣ် လၢပှၤရဲၣ်ကျဲၤဝဲဒၣ်န့ၣ်ဒီး အကဲဝဲဒၣ်လၢတၢ် ပှၤလၢအဒုးတၢ်ဖိမး ပဝဲဒၣ်န့ၣ်လၢပတဲဂ့ၤတၢ်ဂ့ၤ တၢ်စံၣ်စိၤတဲစိၤဟီဒီး ပတတဲဘျီန့ၢ်အဝဲသ့ၣ်အတၢ်အိၣ်သးဘၣ်မး အဝဲသ့ၣ်န့ၣ်မ့ၢ်ပှၤလၢအမၤတၢ် အဝဲသ့ၣ်မ့ၢ်ပှၤလၢအထုးဝဲဒၣ် တၢ်ဒုးတၢ်ယၤ တၢ်မၤမး ပတဲနၢ်ဟူမး ခီပညီန့ၣ် အိၣ်ဒံး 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 အဝဲဒၣ်လၢပှၤကမၤတမၤဒီးအိၣ်လၢပစုဘၣ်မး အိၣ်လၢပှၤမၤတၢ်ဖိသၣ်စုပူၤဒီး နာ်က့ဒီး တၢ်သံကွၢ်ဒီးဘၣ်တဲန့ၣ်အိၣ်ဒံးကဲနီၤနီၤ နာ်က့မုၢ်တနံၤဒီး ပှၤကကျဲၤကယီကယီဒ်သိးကဟးထီၣ်န့ၣ် ပတၢ်ဆိကမိၣ်န့ၣ်မး ဘၣ်ဆၣ်သနာ်က့ ပတဲဆိတဘၣ်ဘၣ် အဃိန့ၣ် ပတဲက့ၤဝဲမိၢ်ဖိက့ၣ်တဟါညါအံၤ အတၢ်စံၣ်စိၤတဲစိၤန့ၣ်ဒုး ပတဲဝံၤတဝီလံဒီး ပအဲၣ်ဒိးတဲန့ၣ်ဒုး ပှၤနၢ်ဟူဘၣ်အိၣ်တနီၤလံ ဒီးပတဲဒၣ်အံၤအိၣ် ပကတဲလၢအကထၢသးဒုးအိၣ်တဘျုးဝီလံအဃိန့ၣ်လၢ ပတဲဒၣ်တဟါညါအံၤလၢနအဲၣ်ဒိးတဲပှဲၤထီၣ်က့ၤလၢတၢ်ဂ့ၢ်တခါအံၤအဖီခိၣ်လၢ တဲဝံၤတဲက့ၤမ့ၢ်ဂ့ၤလၢ တၢ်စံၣ်စိၤတဲစိၤမ့ၢ်ဂ့ၤဒီး ပက့ၤန့ၢ်က့ၤ အဂ့ၢ်မ့ၢ်ဂ့ၤ ခဲလၢာ်ခဲဆ့န့ၣ် တၢ်ဆိကမိၣ်လၢလီၢ်ခံကတၢၢ်န့ၣ်မး ပကတဲကဒါက့ၤအဆိလီၢ်ခံကတၢၢ်ဒီး တၢတခါန့ၣ် ဘၣ်ဃးလၢတၢ်ဒုးတၢ်ယၤ, တၢ်ဒုးတၢ်ယၤန့ၣ် ဘျီညါအံၤန့ၣ် အကဲဝဲဒၣ် ပတဲလၢန့ၣ် တဒ်သိးလၢညါလၢၤဘၣ်. ဝဲလၢပမ့ၢ်က့ၤကွၢ်ဒၣ်လၢပယီၤအဂံၢ်အဘါမး, ဝဲန့ၣ်ပယီၤအဝဲန့ၣ် အဝ့ၢ်ကပှၢ်အံၤန့ၣ် အဝဲသ့ၣ်န့ၣ် အသးသဟီတအိၣ်ဘၣ်. ဝံၤလီၤန့ၣ် အသုးရ့ၣ်တဘ့ၣ်န့ၣ် ဘၣ်ဟံးဝဲဒၣ်တၢ်လီၢ်အါမး, ဝဲတၢ်လဲၢ်ကးမဲာ်လးတန့ၢ် ဝဲလ့ပနၢ်ဒ်သၣ်ဒီးမိၢ်ဖိက့ၣ်မး. အဃိန့ၣ် တမ့ၢ်နၢ်ဟူန့ၣ် ပှၤခးတတီၤတီၤဒီး နစဲးလ့ ခံတတီၤနစဲးလ့မး, အကဲဝဲဒၣ်န့ၣ် အဝဲန့ၣ်ဒုၣ်ဒါအတၢ်ဂံၢ်စၢ်တခါ, ခံခါတခါန့ၣ် အဝဲသ့ၣ်သးသဟီတအိၣ်လၢၤဘၣ်. ခီပညီန့ၣ်န့ၣ် ပှၤသ့ၣ်ညါသးသဟီတအိၣ်ဘၣ်, သနာ်က့အဝဲသ့ၣ်ပျံၤလၢတၢ်လၢတၢ်ဖီခိၣ်န့ၣ် ပှၤမၢတူၢ်သံလီၤ, တၢ်နမ့ၢ်ခးတပှၢ်တၢၢ်ဒီး အဝဲသ့ၣ်စံးလီၤ, အကဲတူၢ်တကဲဘၣ်. ဝံၤလီၤန့ၣ် တၢ်ဒုးတၢ်ယၤ ပလဲၤတၢ်အဝဲန့ၣ် အကျိၤကွာ်စ့ၢ်ကီးတၢ်တဒုးအီၤလၢညါဘၣ်. လၢညါန့ၣ် ကၢ်သိးမဲာ်လးမိၢ်ဖိက့ၣ်, မိၢ်ဖိက့ၣ်အခိၣ်ထီးအံၤန့ၣ်န့ၣ် ပယီၤမ့ၢ်န့ၢ်ဖိတဖျၢၣ်ခံဖျၢၣ်န့ၣ် ပှၤထုးဖှိၣ်ပှၤညီလီၤန့ၣ် ပှၤထီၣ်ခးဒီးပှၤကစၢ်ပှၤတဖိကယါန့ၣ် အဝဲန့ၣ် အိၣ် တၢ်တဘျီညါအံၤ ပှၤတလဲၤလၢပှၤကစၢ်ပှၤခးဒီး drone ဘျီန့ၣ် အတထံၣ်အမိၢ်လံၤမိၢ်ပှၢ်ဒီး အဝဲသ့ၣ်တူၢ်ကလီန့ၣ်ဒီး တူၢ်ဝဲတပှဲၤဘၣ်ဒီး အစံးတၢ်တအိၣ်လီၤ အဝဲသ့ၣ်စံး အဝဲန့ၣ် အိၣ်ဝဲဒၣ်ဒ်န့ၣ် ဒီးတၢ်ပှၤတနီၤနီၤသံကွၢ်ဘၣ်မနုၤလၢ အဝဲန့ၣ် မိၢ်ဖိက့ၣ်န့ၣ် အဝဲန့ၣ် ဒုၣ်ဒါပယီၤသုးန့ၣ် ဟဲခးဆိကတၢၢ်လဲၣ်န့ၣ် ဘၣ်လၢမိၢ်ဖိက့ၣ်န့ၣ် အကဲတဘျီခါန့ၣ် အမံၤဒိၣ်မး အဝဲန့ၣ် ကၢ်သိးလၢသုးခိၣ်ကျၢၢ်သ့ၣ်လၢညါခီန့ၣ်နီၤ လၢမၤနၢၤပျီသ့ၣ်တဒိၣ်ထီၣ်ထီထီၣ်ဒံးအခါန့ၣ် အဝဲထံၣ်ထီၣ်ဒီးကၠီၣ်တဲၣ်ခိၣ်နၢ်မ့ၢ်ဂ့ၤဒီး အဝဲလၢညါန့ၣ် ထံၣ်လိာ်သးဒီးတရူးခိၣ်နၢ်မ့ၢ်ဂ့ၤ ဟဲထံၣ်ဝဲမိၢ်ဖိက့ၣ်လီၤ. ဖဲအံၤန့ၣ် အိၣ်ဝဲဒၣ်ဒီးတၢ်သူၣ်ထီၣ်တဖျၢၣ် ပကိးလၢ အဝဲသ့ၣ်လၢညါ ပစိၤသးလၢပနီၢ်ဆံးခါန့ၣ် ပှၤကိးဒၣ်လၢ အဝဲန့ၣ် hotel က့ၤ ကငါဝဲ hotel အကဲဝဲ ဝဲန့ၣ် ပှၤမ့ၢ်ထံၣ်လိာ်သးဒီး ပှၤတမှံၤတပျီၤဝဲန့ၣ် ပတဲလၢကီၢ်ထံချၢကီၢ်ချၢ အဝဲအခိၣ်အနၢ်ဒီး ပှၤဟဲထံၣ်အဖဲအံၤ ဒီးခံခါတခါန့ၣ် ကီၢ်သူလ့ၤဒီဘ့ၣ်န့ၣ် ဟဲမၤဖှိၣ်ဝဲဒၣ်နံၣ်ထီၣ်သီဖးဒိၣ်ဖဲအံၤ အလီၤပှၤမံၤဒိၣ်သၣ်ဒိၣ်ဒ်သိး ဘၣ်သ့ၣ်သ့ၣ်ပှၤလၢခံဒီးတနၢ်ဟူဘၣ် ဒ်လၢညါ ပိၢ်ဝဲ ပှၤသးဝံၣ်တၢ်လၢပိၢ်တပၤမး ကဲနီၢ်တ့ၢ်လၢ်ဘီသ့ၣ် ကၠီၤလါသ့ၣ်သ့ၣ် အကဲဝဲဒၣ်ဟဲဖဲတၢ်လီၢ်ဝဲအံၤ လၢညါပှၤထိပှၤမံၤဒိၣ်သၣ်ဒိၣ်ဒ်သိး မိၢ်ဘီလူၤလ့သ့ၣ် အဝဲတီဘီသ့ၣ်မတၤသ့ၣ် မ့ၢ်ခးသ့ၣ်မတၤသ့ၣ် ဟဲထိဖဲတၢ်လီၢ်ဖဲအံၤ အကဲဝဲလီၤန့ၣ် ကီၢ်သူလ့ၤဒီဘ့ၣ်ပှၤလၢကီၢ်အဝဲန့ၣ် သုးက့ကီၢ်ရ့ၣ်လၢအဟဲသ့ဒၣ်န့ၣ် အဟဲဝဲဒၣ်ဒီးအဝဲန့ၣ်ဖျၢၣ်ထူ အဝဲန့ၣ် ပတဲလၢကရူၢ် ဟဲဝဲဒၣ်ဒီးပှၤဖျၢၣ်ပှီၢ်ကရူၢ် ဝဲန့ၣ် အကၠိအကရူၢ်လၢအထူဖျၢၣ်ထူ အဃ့လိာ်ကွဲ အခီပညီန့ၣ် ပှၤမၤပျ့ခုံပျ့ တၢ်ဂဲၤလိာ်ကွဲအဃိန့ၣ်ဒီး အကဲဝဲမ့ၢ်ဝဲတၢ်လီၢ်တခါလၢ အဝဲ central ဒီးအကဲဝဲမ့ၢ်ဝဲဒၣ်စံၣ်စိၤနုာ်တၢ်လီၢ်တခါလၢ ပှၤတၢ်မၤဝဲဒၣ် နံၣ်ထီၣ်သီဖးဒိၣ်အဒိၣ်ကတၢၢ်လၢကီၢ်သူလ့ၤအတၢ်စံၣ်စိၤတဲစိၤပူၤမး အိၣ်ဝဲဒၣ်ဒ်န့ၣ် အဝဲန့ၣ် ပက့ၤတဲက့ၤတၢ်စံၣ်စိၤတဲစိၤဒီး အဝဲတၢ်လၢပသ့ၣ်နီၣ်န့ၣ် အိၣ်ဝဲတၢ်တဖၣ်န့ၣ်လီၤမး. ဘၣ်သးစၢ်လၢခံတစိၤဒိၣ်ဒီးကဘီဒုးတချုးန့ၢ်ဘၣ် လၢဝဲန့ၣ်ပချုးန့ၢ်ဘၣ်နီၤ မၤနံၣ်ထီၣ်သီဖးဒိၣ်လၢညါ ပှၤအိၣ်ဒီးပှၤလီၤဘျ့သ့ၣ်ဖိသၣ်အသုးဒ့လၢညါ ကိးလၢဘွါန့ၣ် အအိၣ်ဖဲန့ၣ်က့ၤ အိၣ်လၢတၢ်လီၢ်ဂၤ မ့ၢ် ဘွါခီပနံၣ်န့ၣ် ဟဲလီၤဘျ့လၢ ဘွါခီပနံၣ်န့ၣ် လၢညါအိၣ်လၢသုးက့ သုးက့လီၤ ပဟဲက့ၤပာ်ဖဲ ပဟဲက့ၤပာ်တ့ၢ်န့ၢ်အဒဲထီဖဲဘါရဲၣ်တဖျၢၣ်န့ၣ် ပှၤကညီအိၣ် 110 ဧါလၢညါ လၢခံလီၤန့ၣ် ဖဲ 1981 န့ၣ် ဝဲန့ၣ် ပယီၤဟဲခးဒီး ဟဲကွံာ်ဒီးမ့ၣ်ပိၢ်တဘျီ အလီၤတဲာ်ဖဲသီခါဖၠၣ်ကပၤဖဲအဃိန့ၣ်ဒီး ဖိသၣ်သုးဒ့န့ၣ် ပှၤက့ၤပျီလၢမဲာ်တရံး နာ်က့ဒီးဖဲတၢ်မၤနံၣ်ထီၣ်သီဖးဒိၣ်န့ၣ် အကဲဝဲဒၣ် ဝဲ ဖိသၣ်သုးဒ့ဘၣ်ဟဲက့ၤလီၤဒၣ်ဂ့ၤ break မး အဃိန့ၣ်ဒီး ဖိသၣ်သုးဒ့အဝဲဟဲထီၣ်သုးရှ့တရှ့ ဒီးဘၣ်မနုၤလဲၣ်န့ၣ် ကၠိဝဲန့ၣ်န့ၣ် အကဲဝဲ ပတဲလဲၣ်န့ၣ် ကၢ်သိး Bangkok Post ကၢ်သိးဝဲန့ၣ် ပတဲလဲၣ်တၢ်ကစီၣ်လၢ ပတဲလဲၣ် အဝဲဝဲၤကျိၤလၢကီၢ်ချၢတၢ်ကစီၣ်န့ၣ် ဟဲနုာ်လီၤဆိကတၢၢ်ဖဲမး ခီပညီန့ၣ် မ့ၢ်ဟဲ interview ခိၣ်နၢ်သ့ၣ်မတၤသ့ၣ်ဟဲဖဲမး အကဲဝဲဒၣ် အိၣ်ဝဲဒၣ်ဒ်န့ၣ် ယနီၣ်ဘၣ်ဒီး အဝဲ ဖဲဘီလိကွ့ကပၤ ပှၤမၤနံၣ်ထီၣ်သီလၢညါ ဖဲအိၣ်ဒီးဘါရဲၣ်တဖျၢၣ်တဖျၢၣ်မ့ၢ်ဧါ 22 ဘါရဲၣ်န့ၣ် 22 ဘါရဲၣ်လီၤန့ၣ် ဖဲဝဲဟဲပာ်မံကီၤလၤဝါသ့ၣ် ယဘၣ်လဲၤ ယဘၣ်ခိးလူထံမး မုၢ်ဝါထီၣ်န့ၣ် ခွဲးဟံးခီၣ်ထံး လူကၠီၣ် လူခုၣ်ဟီၣ်ခိၣ်သုတခုၣ်တဂ့ၤမး ဖဲနံၣ်ထီၣ်သီန့ၣ် လဲၤဘၣ်ယဲ အဃိန့ၣ် ပတဲက့ၤဝဲဒၣ် တၢ်လီၢ်တခါအံၤ တၢ်စံၣ်စိၤတဲစိၤန့ၣ်လၢ ကညီတၢ်ပၢၢ်ဆၢတၢ်လဲၤကျဲတၢ်စံၣ်စိၤတဲစိၤလၢသုးက့နွံ အဟီၣ်ကဝီၤပူၤန့ၣ် မ့ၢ်ဝဲဒၣ် တၢ်လီၢ်သ့ၣ်တဖၣ်လၢ ဟီၣ်ခိၣ်သ့ၣ်ညါဝဲဒၣ်လၢတၢ်ဒုးတၢ်ယၤဒီး အမ့ၢ်ဝဲတၢ်လီၢ်သ့ၣ်တဖၣ်လၢ အမံၤဒိၣ်သၣ်ဒိၣ်တဘျီခါလၢသုးက့ဃၣ်ဃၢၤအမဲာ်ညါလီၤ. ပမ့ၢ်တဲန့ၣ် ပှၤသ့ၣ်ညါဝဲလၢဟီၣ်ခိၣ်ဒီဘ့ၣ်ဒီးပှၤကညီတၢ်ပၢၢ်ဆၢဖိမ့ၢ် ကညီလၢခူပူၤဝ့ၢ်ပူၤမ့ၢ်ဂ့ၤနီၤ လၢ ပှၤကညီဖိသ့ၣ်တဖၣ်သ့ၣ်ညါအါမးအဃိန့ၣ် တၢ်လီၢ်တတီၤတတီၤတတီၤန့ၣ် အိၣ်ဒီးတၢ်စံၣ်စိၤတဲစိၤတၢ်လဲၤခီဖျိသ့ၣ်တဖၣ်အဃိန့ၣ် အိၣ်ဒီးပဟးက့ၤတဲနၢ်ဟူဝဲဖိလံၤလၢခံတစိၤမ့ၢ်ဂ့ၤ ပှၤအိၣ်လၢခူပူၤဝ့ၢ်ပူၤလၢ ပကတဲလၢဟဲတတုၤဘၣ်ဒီး တသ့ၣ်ညါဘၣ်ဒီး ကနၢ်ဟူဘၣ်ဝဲအဂီၢ်ဒီး ပက့ၤဟးဃုဒီးပတဲက့ၤဝဲဒၣ် ပတၢ်လဲၤခီဖျိမ့ၢ်ဂ့ၤဒီး အဝဲတၢ်ပၢၢ်ဆၢတၢ်လဲၤခီဖျိသ့ၣ်တဖၣ်န့ၣ် အဝဲပပာ်ဖျါထီၣ်လၢကလံၤကျါလီၤ. ဒီးဒ်ယတဲအသိးလီၤ ထဲဒၣ်လၢပှၤလၢအဒိကနၣ်ဝဲဒၣ် တၢ်လဲၤပူၤကွံာ်အဂ့ၢ်မုာ်သ့ၣ်တဖၣ်လီၤနီၤ. မ့ၢ်တၢ်ကစီၣ်ခါခီဒီး ပှၤအါဂၤဒီးကထံၣ်ဒီးကတဲဝဲလံ ဒီးဝဲဒၣ်ပတဲတဘၣ်ဘၣ် တမ့ၢ်ပမၤတၢ်ကစီၣ်လၢဘၣ်ဒီး ပပှၤတအိၣ်လၢပကလဲၤဃုလ့ၣ်လၤအဃိန့ၣ် ပမၤတၢ်ကစီၣ်ဘၣ်. ဘၣ်ဆၣ်သနာ်က့ အိၣ်ဒၣ်ဝဲဒၣ်တၢ်လီၢ်လံၤအကစီၣ်တခါလၢပဒုးနၢ်ဟူအသး အဂၤမ့ၢ်နဘၣ်သးတဲဝဲဒၣ် အိၣ်လၢၤဘၣ် နတအိၣ်လၢတဟါညါ ပဝဲခံဘၣ်တဲသုလၢ တၢ်ဘျုး.